What day is today? Thanksgiving. Which day? Thanksgiving ဝဲ အ turkey ပအီၣ်ကိၣ်တယိၤ, အိၣ်ယၤနၤနၤ. Everyone အံၤ ပှၤကအီၣ် Hello everyone, တနံၤညါပကတ့အီၣ် ဆိၣ်ကဲၤတလိၣ်နီၤ, ဆိၣ်ကဲၤ အန့ၣ် လီၤ, တန့ၢ်လၢၤတဲ, တကွၢ်, ဟဲအီၣ်လၢပကပၤအံၤဒီး ပအီၣ်တၢ်ခံဂၤဒီး, အယီၢ်ခါအံၤစဲးမးယဲန့ၣ်, တၢ်ဒိးဒ်လီၤဒ်မး ယမၤမူကချံမး, န့ၣ်ဝံၤလံ ကဲမနုၤ, ပဲနီၤ, ပဲန့ၣ်ဝံၤလံ မ့ၢ်မၤလီၤပဲတကဲး, ခံနီၤပဲတကဲး, ဘျီဒ်န့ၣ် အိၣ်တ့ၢ်ဒ်မနုၤလဲၣ်, မၤဝံၤဒၣ်အံၤမး, ပသးန့ၣ် ပကပၢန့ၣ်တစဲး စးတလၢ, မ့ၢ်ဝဲကဟဲဘျၢလီၤက့ၤထံနီၤ, အမၤလၢဃံလီၤဒီး, အီၣ်ဃံမ့ၢ်ဝံၤဒီးမၤယါ. နမူယါ, မူတံၢ်ဒီး, အန့ၣ်ဒီးတၢ်တကပၤဒီး, ဃံအိၣ်ဒီးဒီဒူၣ်ဒံး, အိၣ်ဒီး yellow ဒံးဒီး, အိၣ်ဝဲလဲၣ်, အီၣ်တံၢ်နီၤ, အဖိသၣ်အီၣ်တဂ့ၤဘၣ်တၢ်ဃံန့ၣ်, အဖိသၣ်အီၣ်အဖိသၣ်နၢ်က့ၣ်, ဘၣ်ဘၣ်သးပှၢ်ယသးပှၢ်လီၤ, မၤတၢ်မ့ၢ်ဘၣ်စဲး, ကဲ စံၣ်ဘီလံနီၤဝဲအံၤ, ဝဲအံၤကအီၣ်လီၤဝဲ, ပအီၣ်တၢ်ဖိဒီးဝဲ, မ့ၢ်ကဆါတၢ်ဒီးအီၣ်လီၤအံၤ, လၢပှၢ်နၤ, မ့ၢ် လ့ဝါ, အကီၢ်တၢ်ဖိ, တၢ်ဖိသၣ်ဂၤဒီး စံၣ်ကၠီၤဖိဒီး မ့ၢ်, ပဝဲသးဝဲယၤ Try ဒံး, တၢ်လိၣ်န့ၣ်စ့ဒီး, တၢ်ခါအံၤအဝဲကဲ, အိၣ်လၢဃံကဆိး, ဝံတံၢ်ဒီးဝံသီဝံသီ, မၤထံကဲးလီၤ. နၢ်ဖးဒိၣ်လံ မၤကိၣ်ယိၤဘၣ်ဝဲအံၤ, အအီၣ်ဘၣ်, ဘၣ်ကိၣ်ယိၤခွါဝံတံၢ်ဒီး, ကစၢ်တ့အီၣ်မးခိၣ်နၤဝံ, တပၢ်ယၤဒုးကွၢ်ညၣ်အုၣ်ထံ, အိၣ်ဒံးလၢညၣ်ကိၣ်, ညၣ်ကိၣ်တကပၤန့ၣ်, ညၣ်ကိၣ်တကပၤဖးန့ၣ်, ဖဲန့ၣ်ခီနီၣ်ကဟဲ, တကလါမးန့ၣ်, ခီနီၣ်တကလါမးန့ၣ်ဖးန့ၣ်နီၤ, ပအီၣ်ပၠးသုတၢ်ယဲအံၤန့ၣ်, ဘၣ်တဲဆိမး ဒဲတိၢ်ဒဲဖးတဂ့ၤနီၤ, သုမ့ၢ်နအီၣ်မး တဲဆိ, သုမ့ၢ်အီၣ်ဘၣ်ဒီးကိးယၤယဲ, မၤတဂ့ၤ နအီၣ်တၢ်ယဲမး, တဘျီခီပှၤ နအီၣ်မ့ၤအီထံတဝံၣ်ဧါမ့ၢ်ဧါ, အမ့ၢ်ထံနအီၣ်တၢ်ယဲအံၤန့ၣ်, ကွၢ်ဝဲန့ၣ် အအီၣ်မ့ၤအီထံဝံၣ်တၢ်ယဲမၤတဂ့ၤ, လီၤအီၣ်မး, Agree. Agree. တၢ်လၢတၢ်အီၣ်န့ၣ် နဘၣ်အီၣ်ကဘၢကဘၢလီၤ. ဘၣ်မနုၤအဃိလဲၣ်, နမ့ၢ်အီၣ်ကဘၢကဘၢဒီး နမ့ၢ်ဂ့ၤအဘျုးမနုၤန့ၣ် မၤလီၤညီလီၤလၢနမိၢ်ပှၢ်ဂီၢ်မး, နမိၢ်ပှၢ်ဂ့ၤဘၣ်တၢ်ညီစဲးမး, ဘၣ်အီၣ်ဘၢဘၢ တၢ်ဆၢကတီၢ်မ့ၢ်အိၣ်ဘၣ်, တၢ်ဆၢကတီၢ်မ့ၢ်စးဒီး နအီၣ်ကဘၢကဘၢတသ့ဘၣ်. အမ့ၢ်ဘီကဝံၣ်ဖးန့ၣ် တဂ့ၤဝဲတစွဲလီၤ, ဆ့အီၣ်လီၤတကဲးယဲ, အီၣ်လၢအသံလီၤ, ပှၤန့ၣ်န့ၢ်ဝဲလၢနၢ်န့ၣ် I don't see that coming. သးပျးကွၢ်ဝဲညီတၢ်အီၣ်ဒီး အီၣ်တၢ်ဂၤဒ်လီၤ. အီၣ်တၢ်ဒ်ဘၣ်မၤတၢ်ယဲၢ်ပှၤဟီဒီး အဝဲဆိၣ်ဂ့ၤတၢ်ကဲထီၣ်တမံၤ ဂ့ၤ, အဝဲဧါ, အလိၣ်ဒီးပကယါဘၣ်နီၤ. ဝဲလီၤအီၣ်တ့ၢ်ဒီး, တၢ်လီၤလီၤလံမး, မၤလၢစဲပူၤန့ၣ်လံဒီး, ဖဲမကါဒ်တဲမးတ့တဘၣ်, ယမၤလီၤမး, တ့တဘၣ်ဘၣ်ခီပညီန့ၣ် နကၢၢ်မးမကါ, မၤတၢ်ကယၤ, ဟဲန့ၣ်ကမနုၤ, အကဲ garlic မ့ၢ်, ဝဲလီၤအီၣ်ညါဒီး garlic, လီၤအီၣ်ဝဲသ့, garlic န့ၣ် ဝဲဝဲဒိၣ်တၢ်ဂ့ၤလီၤ, မ့ၢ်ဧါ, ဝဲဝဲဒိၣ်ဖးကိၣ်သဲးဆူၣ်စဲးဒီးယၤ, တၢ်အံၤဝဲကိး, တၢ်အံၤဝဲကိး, တၢ်ယၤလီၤခိၣ်ဆူၣ်စဲးဝဲ, အံၤမိၢ်ယမ့ၢ်ဝဲလၢ, အံၤမိၢ်ဝဲ ဝဲကိးအံၤမိၢ် style, ဝဲတန့ၢ်ဘၣ်, အန့ၣ်နီၤ, ဝဲကအီၣ်တခွါယၤလီၤ ဝဲကအီၣ်ဒၣ်ယၤဝဲမဲာ်ဆှးအံၤ, မဲာ်ဆှးဝဲ မ့ၢ်နဖီၣ်နီၢ် chopstick သ့ယၤဟီ, တၢ်ဝဲကၠီမိၢ်သးကၠီယံၤ, Really? နကွၢ် chopstick နဘျီ, ဖီၣ်ဘၣ်ဝဲ, နမၤဒီးအထံဒီးနမိၢ်ယီၤခါန့ၣ် အဝဲဒုးထီၣ်ထံခါဆံညါဒီး ခိၣ်သဲးဆူၣ်သ့ဘၣ်ဃိးဒံးဧါ, ဘၣ်ဃိးဝဲ, ဝံဖးဒိၣ်ဒီး, ဘၣ်မၤဃိးခုထၢဝဲ, ဝံတ့ၢ်ဒီး, ဝံသ့ၣ်ညါလၢဘၣ်မၤဃိးခိၣ်ဆူၣ်ညါနီၤ, လၢကိၣ်တယိာ် နမ့ၢ်အီၣ်န့ၣ်မတၤလဲၣ်, နဒိၣ်တၢ်အံၤလဲၣ်, ဒိၣ်တၢ်ဂ့ၤ, ဒိၣ်တၢ်လီၤဂာ်အံၤမိၢ်အံၤနီၤ, ဒိၣ်တၢ်ဂ့ၤ, ဒိၣ်တၢ်ဂ့ၤဒ်သိးအံၤမိၢ်, ယဝဲနီၢ်ကိၣ်တယိာ်ဆူၣ်မ့ၢ်ဧါ အဃိသတးန့ၣ် လီၤဂာ်အံၤမိၢ်မ့ၢ်ဧါ, ကိၣ်တယိာ်ဆူၣ်ဘၣ်, ကိၣ်တယိာ်ဝံၤ, ယကွၢ်နဒိၣ်တၢ်ယဲမး, နဒိၣ်တၢ်ဂ့ၤဒီးမ့ၢ်ဧါ, မ့ၢ်, နအီၣ်တၢ်အီၣ်အါကတၢၢ်န့ၣ်မနုၤလဲၣ်, မ့ၢ်, မ့ၢ်လၢ, မ့ၢ်ဝဲ, မ့ၢ်တခါလၢ, မ့ၢ်, မ့ၢ်လၢတၢ်အီၣ်လၢဂၤ, ညီအုၣ်ထံဘၣ်ယၤ, ညီအုၣ်ထံတဘၣ်ဘၣ်, နီၢ်ညီအုၣ်ထံဝံၤယၤနန့ၣ်, အဝံၤဝဲ, ဝံၤဖးန့ၣ်ဒီးနၤ, ပှၤကညီစံးစ့ဒီး, တၢ်မ့ၢ်သးအဟီဒီးလၢယမ့ၢ်ပာ်အါန့ၣ်, ညီအုၣ်ထံန့ၣ် အနၢမူဘၣ်နၤယၤ အတနၢမူဧါ, ပှၤကညီစံးစ့န့ၣ်မး, ညီအုၣ်ထံမ့ၢ်နၢထီၣ်န့ၣ်မး, အနၢဝဲန့ၣ် အနၢမူဘၣ်မး, ပှၤကညီစံးစ့န့ၣ်ဝဲန့ၣ်, ပှၤကညီလၢ, အကဲပှၤကညီသနာ်က့ ပကတဲသိး, ဘၣ်ဃးတၢ်အီၣ်တပၤန့ၣ်တစံးဘၣ်ဒီး အမ့ၢ်ညီအုၣ်ထံန့ၣ်မၤဝဲအံၤမး, နမ့ၢ်ကဲပှၤကညီစံးစ့န့ၣ်မ့ၢ်ဧါ ညီအုၣ်ထံန့ၣ်နၢန့ၣ်မး, နဒုးပှၤကညီ နၢမူညါ, နမိၢ်တ့ၢ်ဒီး, နဒုးပှၤကညီစတူးမး, လၢခံန့ၣ်မး, နနၢဝဲညီအုၣ်ထံန့ၣ် နကနၣ်ထံဘၣ်, အနၢမူလီၤ, မ့ၢ်ဧါ, မ့ၢ် ဝဲ, မၤတသ့ၣ်ညါနီတဘျီဘၣ်, ယတနၢ်နၢမူဒီး မၤဘၣ်ကၠီန့ၣ်စ့ၢ်ကီး ညီအုၣ်ထံန့ၣ် ဟးလၢကလီၤဝါကျါတဂၤ ညီအုၣ်ထံန့ၣ်နၢမူလီၤ လၢအဝံၣ်တကလုာ်န့ၣ်, ဒီးဟံၣ်ပူၤဟဲဝဲကစီၤဘျီနၢမူ, ပှၤဟံၣ်ပူၤတခါန့ၣ် ဟဲလီၤဒ်ပဝဲသးလၢလီၤဟံၣ်ပူၤ, ညီအုၣ်ထံလၢလဲၤလီၤ. ဝဲဒၣ်ဝဲထံၣ်မ့ၢ်ချံမ့ၢ်ချါလီၤဘၣ်, နီၢ်စၢ်ဝဲတံၤဝဲ, အဝံၣ်ဒိၣ်ဖဲလဲၣ်ခါန့ၣ်, အဝံၣ်ဧါ, ဝံၣ်တ့ၢ်, ဆ့ၣ်နီၤလၢန့ၣ်လီၤ, ဘၣ်မၤတၢ်ကျဲက့ၤခိၣ်ကဲ, ဘၣ်အီၣ်စးအထံ, very good, very very good, ဝံၣ်တ့ၢ်ဒီး, ယၤဒုးယအီၣ်ဒၣ်ကဘီယဲၢ်ဒုး, ဒိတၢ်အီၣ်ဒုးန့ၢ်ဘၣ်, ပှၤဘၣ်မ့ၢ်ယသးလၢအသ့န့ၢ်ပှၤလီခီသ့ၣ်, ချ့ကဲး မ့ၢ်အီၣ်တၢ်ပှၤဘၣ်ဘၣ်, မ့ၢ်, မ့ၢ်ဘၣ်လီၤက ဘီသ့ၣ်ကလၢလီၤယၤလဲၣ်, ရၢယထံလီၤ. လၢဝဲ, အစိကၠီန့ၣ် အသးဝဲဒၣ်အကလုၢ်မုာ်န့ၣ် ခီဖျိလၢအီၣ်ခိၣ်တယုာ်ဝဲ, ဘၣ်အီၣ်လၢတၢ်ဃံတကျီၢ်မး, တၢ်ဃံတကျီၢ်မ့ၢ်တဘၣ်ဘၣ်န့ၣ် အတမုာ်ဘၣ်. နမ့ၢ်မူယုၢ်တကျၢၤယၤ တၢ်ခံတကျၢၤယၤ. မ့ၢ်ယုၢ်တကျၢၤယၤ တုၤထီၣ်တုၤလီၤလီၤ သုကီးယဘိန့ၣ် တဲလၢကီးကဲမ့ၢ်တလဲၤဝဲန့ၣ်. လံ, ယတၢ်လဲၤဘၣ်. ဝ့ၢ်နတဲအီၣ်က့ၤမဒ်လဲၣ်, နမၤအီၣ်က့ၤမဒ်လဲၣ်. ညၣ်ကိၢ်မး, ညၣ်ကိၢ်အိၣ်လၢတၢ်အီၣ်ဖဲန့ၣ်, ဖဲန့ၣ်နီၤ. ပှၤဖီထီၣ်တဂၤဒီး ပာ်လီၢ်လံလီၤ. ပာ်လီၢ်လံ. ဝ့ၢ်တၢ်အီၣ်လီၤအီၣ်ဖဲအံၤတခါဒီးမ့ၢ် ဘၣ်သ့ၣ်ညါကဲပှၤကညီလီၤနီၤ. နမ့ၢ်ထံၣ်မ့ၢ်ဒုး ပှၤကညီလီၤ. ပှၤကညီလီၤ, ပှၤကညီ ကဲကဲ. မ့ၢ်. မ့ၢ်လၢနလဲၤမၤန့ၢ်ဝဲလီၤ. ပၢ်လဲၣ်. နလဲၤမၤန့ၢ်မ့ၢ်လၢန့ၣ်ဝဲလီၤ. မ့ၢ်. ပှၤကညီကျိာ်ဆိကတၢၢ်တဖျၢၣ်နတဲလၢ ပၢ်လၢမူကသၣ်နီၤ ညၣ်ကိၢ်ခါန့ၣ်. အနမူဘၣ်နၤယီၤ. တၢ်လၢယၤန့ၣ်မး, တပၢ်ဘၣ်နီၤ, တၢ်လၢယၤန့ၣ်မး, ခိၣ်သၣ်ဃံဒီးတအီၣ်ဘၣ်, ဝ့ၢ်. အမဲဒီးတအီၣ်ဘၣ်, ဝ့ၢ်. အီၣ်ဝဲဖဲအဝံၣ်ကတၢၢ်တကုာ်န့ၣ်ကွၢ်, ဝ့ၢ်. အီၣ်ညၣ်အကတၢၢ်လီၤ. ဝံၣ်ကတၢၢ်လီၤနီၤ. ညၣ်န့ၣ်နၤ, အီၣ်န့ၣ် အီၣ်ဖဲအခၢၣ်သးတကုာ်န့ၣ်, ပှၤကညီတဂၤဂၤ တဒ်သိးဘၣ်, တဒ်သိး. ကလဲၤကွၢ်က့ၤနၤအီၣ်မနုၤလဲၣ်. ဟဲဆ့ၣ်နီၤအီၣ်ဆၢကတီၢ်န့ၣ်, ဆၢကတီၢ်န့ၣ် ပကအီၣ်ဒီး တခါအံၤ. ဝ့ၢ် ဟဲန့ၣ်လီၤအီၣ်တံၢ်ဒီး, ဟဲန့ၣ်နီၤ, အဝံၣ်တခွး, အဝံၣ်က့ၤအလီၢ်တၢ်အီၣ်ဒံးနီၤ. တခွးန့ၣ် ဆိကမိၣ် calorie ကဘၣ် 100, 120 or 30. ဝ့ၢ်နစုဖးဒိၣ်ညါဒီး, စုဖးဒိၣ်ဝဲအီၣ်တၢ်ဆူၣ်ဒီး, အီၣ်တၢ်ဆူၣ်ကဲ စုဖးဒိၣ်လီၤ. စုဖးဒိၣ်, မ့ၢ်ယဘၣ်အီၣ်ဆူၣ်တၢ်ယဲ, ဘၣ်မၤတီၤလီၤယသးယဲ, ဝ့ၢ်. ဒီး သုပာ်လၢညၣ်ဘိဘိဧါ တံၤတံၤဘိဘိဧါ ဘံဘူတၢ်လီၤ. ဟးန့ၣ်ဒီး လီၤအီၣ်ညါဒီး, ဝ့ၢ်, ဝ့ၢ်. အဝံၣ်န့ၣ်တအိၣ်လၢၤဘၣ်, ဝံၣ်တံၢ်, ဝံၣ်တံၢ်ဝဲ. ဒ့မ့ၢ်တအီၣ်ဘၣ်န့ၣ်, အဒံးအီၣ်သနာ်က့ တၢ်တအိၣ်လၢအီၣ်ပြီသ့မနုၤက့ယၤ, တဲဝဲ. ကဲ. ခဲခဲ ပကအီၣ်က့ၤတၢ် ယကအီၣ်ဝံၤက့ၤယတၢ်အီၣ်ဖဲအံၤ, ဒီးအီၣ်က့ၤအမ့ၤဒီးညၣ်, ယထံ, လီၤအီၣ်ညါဒီး, ကတဲဒီးယုၢ်သုတအီၣ်နီတဘျီ, ဝဲသးတဲဒၣ်ယဲ, ဖးန့ၣ်, ဖးန့ၣ်ဝဲ. တၢ်တိၢ်ခါ အဝဲဃါပှ့ၤယၤဒီးယုၢ်ယဖီၣ်ဘူးတဘူၣ်ဒီး ယပျံၤယၤ, ယပျံၤတ့ၢ်တၢ်တိၢ်, နီၢ်ခွါဝဲဒၣ်မး, ဝံၤလီၤန့ၣ် ခီနီၣ်ကဟဲဒီး, ခီနီၣ်မ့ၢ်ဟဲဒီး ပယါခီနီၣ်လီၤဝဲဒီး, ဝဲရဲၣ်တၢ်လၢပတအီၣ်ဘၣ်န့ၣ်, ပအိၣ်ကကြီ, ကဲ, အီၣ်လီၤနီၤ. ဝ့ၢ်ဝံၤ, ဝံၤတံၢ်နီၤ, ဝ့ၢ်, ကိးတယိာ်မ့ၢ်, အမ့ၢ်, တၢ်အီၣ်မ့ၢ်ဟဲအါလီၤဒီး မၤအီၣ်အါလီၤက့ၤ, ဘၣ်အီၣ်, တၢ်အီၣ်လၢဝံၣ်ဝံၣ်, တၢ်သ့ၣ်ညါ, ပှၤဟဲကတၢ်အီၣ်အါညါ, သ့ၣ်ညါတၢ်အီၣ်လၢလၢ, တၢ်အီၣ်လၢလၢ, အီၣ်ဖးန့ၢ်အီၣ်ကးကး, အီၣ်ဆိက့ၤ, အီၣ်ဆိက့ၤ, အီၣ်ဘၣ်လၢယၤန့ၣ်, သ့ၣ်ညါယသးပ့ၤနီၣ်, နသးပ့ၤနီၣ်, အီၣ်နီတမံၤဘၣ်, နသးပ့ၤနီၣ်ဆၢကတီၢ်နဘၣ်န့ၣ်ဒီး, တၢ်ဘူၣ်တၢ်ဘါန့ၣ် အယိဖိဒိၣ်ခွါတနၤတနၤ,